ဖိမိၢ်ဝံၣ် ဟ့ၣ်လီၤလံလံဧၢ, ဟးပှုၤအီၣ်တၢ်လၢအဂၤ, နဒၣ်ဧၢ နလဲၤဘၣ်ဟီၣ်လီၤဝဲဟီဘျီန့ၣ် အီၣ်တၢ်ချုးလၢၤဘၣ်, ပှၤယလၢမုၢ်န့ၣ် ခံညါကွၢ် ပာ်လံာ်တၢ်မၤဟဲက့ၤ, ပာ်လံာ်တၢ်မၤဟဲက့ၤ ဖိဒံဟးန့ၣ်ကွၢ်တူၢ်ဒ့ဘျး, မၤသးယါလီၤ, တၢ်မၤဟဲက့ၤ ဖိလဲၤကွဲလၢစဲးတၢ်လံ ဘၣ်လဲၤဒီးလီၤ. လံလံ, 3 နံၣ်ဒီး 3 လါနီၤ အ့မ့မ့ၢ်လံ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 လီၤအဲၣ်န့ၣ်, လၢန့ၣ်ဖဲအဖိခွါဒိၣ် လၢန့ၣ်နတခံန့ၣ် တဲအါလဲၤလိာ် ဖံလီၤက့ၤတပီၢ်မၢပာ်လၢပှဲၤနီၣ်လီၤ, တၢ်ဒ်န့ၣ် ကလဲၤပှၤနၤလၢ တၢ်န့ၣ် ဘၣ်လၢပှဲၤမုာ်သၣ်သံသိမ့ၢ်အဒဲ, ဟီၣ်ဆံၣ်ဒိး, ဟီၣ်ဆံၣ်ဒိးဒီး, မုာ်သၣ်သံသိတဘိၣ်ခံဘိၣ်, တၢ်အၢအံၤ တၢ်အၢမ့ၢ်ဘၣ်တၢ်မူခိၣ်စူၤ, တၢ်အီၣ်ဒၣ်, မူအီၣ်ဒၣ်, ပကလဲၤကၠီလၢတၢ်သးဝံၣ်ဒီးအပၢ်ဒီးအမိၢ်လံလံ, ကၠီဒီးနီၢ်နီၢ်လၢန့ၣ် ကၠီလၢန့ၣ်နီၢ်နီၢ်လၢ, လံလံ ဖိတသ့ၣ်ညါဘၣ်အံၤ, ပၢ်လဲၤဘၣ်တၢ်တဝဲ, အံၤကွၢ်နမ့ၢ်အပၢ်ဖီၣ်အံၤမ့ၢ်လါယဲ, သးထီၣ်လံန့ၣ် သးထီၣ်လံပျဲပျဲ, သးထီၣ်အပၢ်လံဟံၣ်န့ၣ်, မၤတဒိပၢ်ယဲန့ၣ်, အမၤပၢ်က့ၤခါဒၣ်, လၢလံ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 , အတၢ်လၢခဲအံၤ, မ့ၢ်နလဲၤဖိဒၣ်, ဖဲမဲာ်လံကမၣ်လီၤဆိဒၣ်, လံလံ, လံလံကီၢ်ဆံၣ်ဒိး, ဝါ, န့ၣ်လၢ California ပှ့ၤပှ့ၤ Mary, no, no, no. လီၤတၢ်ဒ်လီၤတၢ်သးဝံၣ်တၢ်သီၣ်ဒံးဘၣ်. ခီလံနၢ်လံ မိၢ်သးစံၣ်လီၤဟးဟီၣ်လီၤ, မိၢ်သးစံၣ်လီၤဟးဟီၣ်ယၤအံၤ, မိၢ်သးက့ၤဟီၣ်ဆံၣ်တိၤလၢက့ၤက့ၤလၢဟီၣ်ဆံၣ်တိၤ. Mary, go. အဟံးန့ၢ်အပၢ်. ကွၢ်လံလံ, အဝဲလံလံ. Mary အပှၤဟံၣ်အစ့တဖီၣ်ဝဲကွဲးနီၢ်ပၢ်လၢထံတတဲ, ဟီၣ်ဆံၣ်ဟီၣ်ဒီးလီၤလံနီၤအံၤ, ပၢ်န့ၣ်, လၢမၢ်လီၤအဖိခွါ, ပၢ်န့ၣ်, လံဟဲဒိၣ်မ့ၢ်ယီၤ, ဟီၣ်ဆံၣ်ဟီၣ်ဒီးဒီးပၢ်လံ. Mary စလံဝါ, ပှၤ 3 နံၣ်န့ၣ် 3 လါ အလီၤဘှံး, တၢ်ပှၤတကၠီၤလီၤလီၤဘှံးဝဲယၤ နကွၢ်အံၤ, ပှၤတကၠီၤလီၤပှၤလီၤဘှံးဝဲယၤ, ပှၤစးလၢခွါ ဝ့ၢ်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 , ပၢ်ကပာ်ဟီ, ပၢ်စံးဘၣ် ပၢ်စံးဘၣ်, စလံ စလံ where are you? ဝ့ၢ်ဆံၣ်ဟီၣ်ဒီးလီၤလိၣ်လၢန့ၣ်, ပှၤဖိမိၢ်ဝ့ၢ် ဟ့ၣ်လီၤလံလံယဲ, ပၢ်ယဲ, ဘၣ်ဘၣ်အံၤ ဟ့ၣ်လီၤဆီ လံ, စလံခွဲးဒၣ်ဟါလၢ, ဝါလၢန့ၣ် မၤနံၤနီၢ်ကါ, ကွၢ်လၢ, မံဘျဲဘၣ်, မံလီၤ, နီၢ် Mary, ဝါ ရိမံယိနီၢ်ထံကွၢ်ထံ, ဝါ ရိမံယိနီၢ်ထံ ဝါထူတဘူၣ်န့ၣ် ရိမံယိန့ၣ်, ကၠီမးန့ၣ်လီၤမး, နီၢ်တၢ်ထံဒီးန့ၣ်, နလဲၤမၤတၢ်တလိၣ်လိၣ်ဧါ, ဟ့ၣ်လီၤက့ၤန့ၣ် ဟ့ၣ်လီၤက့ၤပၢ်န့ၣ်တၢ်န့ၣ်, ခိးမူဘၣ်ဒံးဧါ, ထၢကၢ်စုကၢ်ဝဲ, နမ့ၢ်နီၢ်ခံဒူၣ်န့ၣ်န့ၣ်, သးန့ၣ်, ဒီးဘၣ်ဒီး, တၢ်တလိၣ်မံဘၣ်ဃီဘၣ် အမၤက့, ဝါနီၢ်စနံၤအီၣ်တၢ်ကိးမူ, လံလံ, ဟးပှုၤအီၣ်တၢ်လၢအဂၤ, နဒၣ်ဧၢ နလဲၤဘၣ်ဟီၣ်လီၤဝဲဟီၣ်ဘျီန့ၣ် အီၣ်တၢ်ချုးလၢၤဘၣ်. အီၣ်မနုၤ, အမ့ၢ်မိၢ်မိၢ်လဲၤပှ့ၤလၢအသီ, ဖိမုၣ်နကိးဒံးသုကလဲၤမိၢ်မိၢ်လဲၤပှ့ၤန့ၢ်သုလၢအသီ. တၢ်မုၢ်ကနတတဲမိၢ်မိၢ်လၢနအီၣ်ဒီး နမ့ၢ်တဲ ပှၤလၢကွဲးန့ၣ်လၢစဲဘူးဒီး တဲနၤဖိမုၣ်နကအီၣ်မနုၤလဲၣ်. နတဲအီၤ, နနၢ်ဟူဘၣ်ဧါ. လၢန့ၣ်ဒူၣ်ဟးပှဲၤတၢ်ဆးကျးဒၣ်န့ၣ် နဖျီအဝဲခါမး နီၢ်ဒါလၢအဝဲခါမး, နီၢ်ဒါန့ၣ်ပျးစီနပှ့ၤလၢအဝဲခါ. နီၢ်လံၤနၤဂ့ၤပှၢ်တဃဲး, ယဲဒၣ်ပှ့ၤလၢနခါလံန့ၣ်, ဒၣ်ဒၣ်ထဲနပှ့ၤဝဲဒၣ် တခိးသၣ်တဖျၢၣ်န့ၣ် လဲၤတယၢၤဘၣ်လံ နအီၣ်မ့ၢ်လဲၤမးန့ၣ်. တၢ်ခီမၤလီၤအံၤ, တၢ်ခီညါနလီၤလဲၤဝဲလဲၣ်, က့ၤလီၤနီၤ, မ့ၢ်လီၤဝဲလံ ဘၣ်အမ့ၢ်လဲၤဟံးတၢ်န့ၣ်ဒံး ဧါ. ဝံတမီၢ်, နလံ နလံ နလံ, နနီၤဘၣ်ကိးနၤ ဖိမုၣ်ကွၢ်တၢ်သ့န့ၣ် နယူၤဝဲလံ. ဝါ, ပဆဲးဖိဒိၣ်ဝါ, တၢ်ဘၣ်တၢ် 3 နံၣ်ဒီး 3 လါ 3 နံၣ် 4 လါကပှဲၤလီၤအံၤ, ထူမဲာ်ညါစှၤသီ, အံၤ, ဝဲ, ew, nasty. You should put that in your mouth and then, I want one. I don't think I eat spicy. This one tastes like cheese. ဝဲ, ဝဲ, ဝဲ. Here. That's pretty good. Hey, I'm gonna eat it. Then my last penny. ပၢ်ပၢ်ယူၤအီၤ That's the bottom. Did you see? Did you see? Look, look, look. Yeah. Good job. Look. အီၣ်လၢကါတၢ်သ့ၣ်ညါပှဲၤဝဲဒၣ်, လဲၤလၢမး, နီၢ်ဝဲလံလံ, အီၣ်လၢၤဘၣ်, ပကျါလၢကဘၣ်တ့ၢ်ဒီးလီၤ န့ၣ်ပီလံတၢ်အီၣ်, စဲးဘၣ်နကွၢ်ပဟးပှဲၤဒၣ်မုၢ်လံ ပဒီမါဝၤ ပဒီဖိမိၢ်လံ, တၢ်လီၤန့ၣ် ပကီၢ်လၢကဘၣ်တ့ၢ်လံနီၤ, အီၣ်လၢအံၤမးနီၤ, တဲ 40 ဒီးပှဲၤနံၣ်လၢ 47 နံၣ်နီၤ, 47 နံၣ်ဘီၣ်ဘီၣ်ဖိလၢ, ဒီးသီဂၤဒီးဖးန့ၢ်နၤန့ၣ်နီၤ, ဟါ, ဒီးသီဂၤဖးန့ၢ်နၤယၤ, ပှၤလၢဘျီယဲ ဖိမုၣ်လံန့ၣ်, တဲမုၣ်ဖိလူၤလဲၤတုၤလၢဟံၣ်သီသီနီၤ, တဲမၤဘၣ်ဒိဆွံခီလီနီၤ. နီၢ်ပှၢ်န့ၣ်ထံၣ်န့ၣ်လဲၤလီၤ, ဘီ, မုၢ်ဘီဘၣ်မဲာ်ချံသၢလံ တၢ်ဟံၣ်ဃဲၤသၢ, ကွၢ်လံမဲာ်ချံ ဖုမွဲ ဖုမွဲ, ကလံၤထါတဂ့ၤ, ကလံၤထါတဂ့ၤဘၣ် မုၢ်ဘီကွၢ်ယဲ တဲဖိသၣ်မုၣ်လီၢ်လံၤထံၣ်လီၤကီတံၢ်နီၤ, ဖိသၣ်မုၣ်လီၢ်လံၤလီၤကီတံၢ်နီၤ, လီၤကီန့ၣ်န့ၢ်ဘၣ်လၢၤဘၣ်, ကွၢ်လံသၢ, နဲမ့ၢ်လီၤကီလံၤလူၤယဲလၢ်, တၢ်လီၢ်လံၤတၢ်ပူၤကွံာ်လၢဆိကမိၣ်လီၤဘၣ်, အိၣ်ဒီးဖိဒီးမါအိၣ်ဒီးဟံၣ်ဖိဃီဖိ, ဖိမုၣ်ဖိကွၢ်မးလၢလီၤကွံန့ၣ် ကွၢ်ဒိကွၢ်လံမးန့ၣ်, ဟဲလီၤကွံဒီး ဖိသၣ်ခွါလံဒီး ဖိသၣ်ခွါလံ ဖိသၣ်မုၣ်လီၢ်လံၤလူၤဖးန့ၢ်နီၤ, ကွၢ်လံ, ပသံကွၢ်နၤဒၣ်လဲာ်, တဲဘၣ်နီၣ်တီၢ်ဧါ, ကဲ, ဘၣ်ဘၣ်, ဘၣ်အီၣ်ဒံးကပတ့ဒံးနီၤ, အိၣ်လံတၢ်အီၣ်ဒံး, တဘျုးဘၣ်ဘၣ်, တယဲၢ်ဘၣ်ဘျုးဘၣ်, အိၣ်, ဘၣ်ဝံၤဘၣ်တဘျုး, ဆိကမိၣ်ကလဲၤ, ယဖိမုၣ်တပူၤဒၣ်မး ဆိကမိၣ်ကလဲၤကၠီတၢ်မၤလီၢ် တၢ်ပီၣ်တၢ်လဲၤလံ ဃ့ဃ့အီၣ်ဘၣ်ဒၣ်ဟီၣ်ဟီၣ် တုၤလၢအီၣ်န့ၢ်ဘၣ်လီၤနီၤ, အဂုၤဝဲဒၣ်နကွၢ်ဟီၣ်သံယဲၢ်သံမး တုၤလၢန့ၢ်ဘၣ်ဝဲဒၣ်နီၤ, နမ့ၢ်ရံၤပှၤဝဲ, အီၣ်လီၤသ့, ကဲ ဟးဒံးတၢ်မနုၤလဲၣ်လၢ်အံၤ တၢ်ခဲအံၤကဲဝဲဒၣ် န့ပၣ်လံတၢ်အိၣ်နီၤ, န့ပၣ်လံ ကိးဝဲဒၣ်လၢ ကပဲတဲာ်နီၤ, ကပဲတဲာ်, ကပဲတဲာ် အီၣ်လီၤမ့ၢ်ဒိၣ်န့ၣ်, န့ၣ်ဖိမုၣ်န့ၣ်လၢခွါမး, ကပဲတဲာ်လံ, နတလံမၤလၢၤဘၣ်, ဟဲကဲကဲ, ခီဒံးဟဲဒံး, အဝံၤဧါ, အကဖီလၢ်, အတပှဲၤဘၣ်နီၤ, အဝံၤနီၤ, အတၢ်အဟဲတခါမ့ၢ်အဟဲ, Give a bite to them. ကပာ်လီၤလံအကါပူၤ, ဖိခွါဒိၣ် ဖိမုၣ်ဒိၣ်, နီၢ်ဒါ နီၢ်မဲရံ နီၢ်ၡလံ, ရီမံၤအိၣ်, ပာ်လံဧါ, ရီမံၤအိၣ်, Who is the one egg? Spicy အမ့ၢ်လဲၣ်, အန့ၣ်, ပှၢ်သးမံလဲၤခွဲးဆါသ့ပှၢ်, ကွၢ်လၢမုၢ်မး, လၢကပှဲၤပှဲၤလီၤ, မိၢ်ဒီးတၢ်လီၤပာ်လီၤပာ်လၢ, တၢ်လီၤပာ်လီၤပာ်ယၤလၢဘဲၣ်ဘဲၣ်လီၤဝဲဒၣ်, အီၣ်ကယီကယီဒီးမိၢ်ဒီးမၤကီၢ်နၢ်လီၤ, ဖဲတဂ့ၤကယီကယီဒီး, နၢ်စနံၤအီၤဒီး, သးအဝဲအလၢ်ကံဒီး အလၢ်ကံဒီး, လံၤလံၤကွၢ်လၢအဝံၤဧါ, ထံပှဲၤအပူၤမ့ၢ်, ကွၢ်ဒံး, လံၤလံၤ အဝဲအီၣ်ဝံၣ်လၢ အမံၤဘဲလံဟါအံၤ, ဃုာ်ဒီးဝဲလၢအသီတဘိ ပၢလီၤဝဲလၢအကီၢ်ပှဲၤပှဲၤဒ်ဘူၣ်ထုးတလၢအမုၢ်ဂီၤ, မ့ၢ်ဒိးဆိနၢ်တဂီၤမုၢ်ဂီၤလီၤနံၤဒ်, အိၣ်ဝဲကီးမၤညီမး, အဝံၣ်အလံၤလံၤန့ၣ်ဒၣ်, အလံၤလံၤအိၣ် 2 နံၣ်ဒီး, လံၤလံၤအိၣ် 3 နံၣ်ဒီး 3 လါနီၤ လံၤလံၤအိၣ် 3 နံၣ်ဒီး 3 လါ ဟ့ၣ်ငီၤလၢကွၢ်လၢ်, တၢ်လဲၤယအီၣ်လီၤဝဲတလိၣ်တမီန့ၣ်, တၢ်လိၣ်မးနီၢ်ဘူးဒီးအဒီမီန့ၣ်, နလီၤပာ်နဘၣ်ယိၣ်ဝဲကီၢ်နၢ်န့ၣ် အနၢ်မးလီၤ, အလီၤချ့, မ့ၢ်လံဝဲကအီၣ်ဒၣ်အီၣ်လီၤပာ်ထီၣ်ပသံဝဲဒၣ်, အီၣ်ယဲ, အီၣ်ဘူၣ်လၢယၤ, ဒီမီန့ၣ်, အိၣ်လၢခါဒံးမၤခံအီၤလဲၣ် နီၢ်လံၤလံၤ, အီၣ်ဝဲစဲးဖိစဲးဖိလီၤ, ဝဲခါလံ အလံၤကၢ်ဟီၣ်ညါဃံအခဲဒံး, လံၤ, အဝဲခါမးခဲဒံးဝဲခါမး, အီၣ်, တဲဝဲခဲဒံးဘၣ်သ့ၣ်ညါဝဲ နီၢ်စလံလံၤအမူ, ဟဲမံသးပၢ်လံ, မံဒီးသုပၢ်လံဧါ, နီၢ်မဲာ်ရ့မၤတပ့ၢ်ဘၣ်ဒီးဟဲက့ၤမံသးပၢ်ဃဲ, လံၤလံၤ, say hi လံ 11 နၣ်ရံၣ်န့ၣ်ကွၢ်, 11 နၣ်ရံၣ်တခီကဘၣ်လၢ 19 မံးနံးန့ၣ်, ပၢ်ဘၣ်လဲၤတၢ်မၤဝဲလဲၣ်. Ew. Why you do that? It's disgusting. သုပၢ်ဘၣ်မံတသ့ဆံ 10 နၣ်ရံၣ်တခီလဲၣ်, မံလံမံ, မံလံမံ, နကွၢ်နိလံန့ၣ်, 11 နၣ်ရံၣ်တခီလံဒီး, မံ, နကၢ်ကွၢ် စလံအတၢ်မၤကွၢ်ဒုးအပၢ်လံဝဲဒၣ်, နစလံ, ယမ့ၢ်ပၢ်မံ, မံ, နစလံကတၢၢ်နီၤ နမ့ၢ်လံက့ၤဘိ, အီနကၢ်ဒၣ်န့ၣ်, လဲၤအီၣ်ဝဲလံဖိဒါအီၣ်ဝဲလံ, ဝဲလံလဲၤဘၣ်အီၣ်ဝဲလံ, မံနီၤ တၢ်ခံး တမံၤနီတဘျီဒဲး, နီၢ်လံၤ ဘၣ်တီၢ်မံၤနၤဟီ, ခီၣ်ဒံး ခီၣ်ဒံးနၤ, ထူနပာ်မဲာ်သၣ်.